ဟါနၤလၢအဂ့ၤ, ယပှၤကလုာ်ကညီဖိလၢဟီၣ်ခိၣ်ချၢဒီတဘ့ၣ်ညါ, အဆိဆၢဂ့ၤဆၢဝါဘၣ်ယဲသုကိးဂၤလၢ မ်သုကဘၣ်အမုာ်ထီဘိန့ၣ်တက့ၢ်. တၢ်ကစီၣ်လၢသုကဒိကနၣ်အီၤခဲအံၤမ့ၢ်ဝဲ မုၢ်တြီၢ် news တၢ်ကစီၣ်န့ၣ်လီၤ. ဝံသးစူၤအိၣ်ခိးဒိကနၣ်သကိးကိးဂၤဒဲးန့ၣ်တက့ၢ်. တနံၤညါအံၤတၢ်ကစီၣ်, တၢ်ကစီၣ်ခိၣ်တီ တၢ်ဟ့ၣ်ပလီၢ်ဒီးဒုးသ့ၣ်နီၣ်ထီၣ်ဘၣ်ထွဲတၢ်အိၣ်ထီၣ်ကဒါက့ၤကၠိတၢ်အိၣ်သး, မုၢ်တြီၢ်တၢ်ကစီၣ်လါယူၤ 5 သီ 2021 နံၣ်, ဖဲလါယူၤထီၣ်ဝဲဒၣ် 4 သီ 2021 နံၣ်အနံၤ လီၢ်ခၢၣ်သး ကညီကူၣ်သ့ဆဲးလၤဝဲၤကျိၤခိၣ်အတၢ်ဘိးဘၣ်ရၤလီၤဆူကီၢ်ရ့ၣ်ကူၣ်သ့ဆဲးလၤဝဲၤကျိၤတဖၣ် ဒ်သိးအမ့ၢ် ဒူသထူၣ်, တီအူ, ချၢၣ်လွံၢ်ထူၣ်, ဘျံးဒဝဲ, မုၢ်တြီၢ်, ဒူပျၢ်ယၤ ဖးအါသ့ၣ်တဖၣ်ဒ်အံၤန့ၣ်လီၤ. ဒ်တၢ်ဂ့ၢ်ဖျါလၢထးအသိး ဆၢကတီၢ်ခဲအံၤ မ့ၢ်ဝဲတၢ်ဆၢကတီၢ်လၢပကဘၣ်အိၣ်ကတဲာ်ကတီၤကဒါက့ၤပသးလၢတၢ်က့ၤအိးထီၣ်ကဒါက့ၤကၠိ 2021 2022 နံၣ် တၢ်မၤလိနံၣ်အဂီၢ် ဒ်ပတၢ်ရဲၣ်တၢ်ကျဲၤအိၣ်အသိးန့ၣ်လီၤ. ဒ်န့ၣ်အသိး ပထံၣ်အါထီၣ်ဘၣ်တၢ်ကစီၣ်လၢမၤတံာ်တာ် မၤဆူၣ်မၤပယွဲ မၤဆါမၤပယွဲ ဒီးစူးကါဝဲ တၢ်စုဆူၣ်ခီၣ်တကးအတၢ်မၤသ့ၣ်တဖၣ်လၢကၠိ, ကၠိဖိ, ကၠိသရၣ်သရၣ်မုၣ်သ့ၣ်တဖၣ်အဖီခိၣ် အိၣ်ထီၣ်ဝဲအါမံၤအါကလုာ် လၢတၢ်လီၢ်အါတီၤန့ၣ်လီၤ. ကၠိ, ကၠိဖိ ဒီးကၠိသရၣ်သရၣ်မုၣ်သ့ၣ်တဖၣ်မ့ၢ်ပှၤသ့ၣ်တဖၣ်လၢ ဟီၣ်ခိၣ်ဒီတဖျၢၣ် အသဲစးတၢ်ဘျၢတဖၣ်ဒီး ဒီသဒၢဝဲ လီၤတံၢ်လီၤဆဲးန့ၣ်လီၤ. တၢ်ဟူးတၢ်ဂဲၤ ဒီးတၢ်ဖံးတၢ်မၤတမံၤလၢ်လၢ်လၢအထီဒါဝဲ တၢ်ကူၣ်ဘၣ်ကူၣ်သ့အတၢ်ဖံးတၢ်မၤ ဒီးတၢ်အိၣ်တၢ်ယၢၤဒ်သိးအံၤန့ၣ် ဘၣ်တၢ်ပာ်ပနီၣ်အီၤဒ်အမ့ၢ်တၢ်မၤဆူၣ်မၤစိးမၤတပျုာ်မၤတပျီၤ ဒီးမ့ၢ်ပှၤအၢဖိသ့ၣ်တဖၣ်အတၢ်ဖံးတၢ်မၤန့ၣ်လီၤ. လၢတၢ်န့ၣ်အဃိ ပသးအိၣ်ဒုးပလီၢ်ဒီးဒုးသ့ၣ်နီၣ်ထီၣ်က့ၤ ကီၢ်ရ့ၣ်ကူၣ်သ့ဆဲးလၤဝဲၤကျိၤခိၣ်နၢ်သ့ၣ်တဖၣ်လၢကတီခိၣ်ရိၣ်မဲဒီးဟံးစုနဲၣ်ကျဲက့ၤကီၢ်ဆၣ်ဘၣ်ထွဲဃုာ်ဒီးပှၤမၤတၢ်ဖိဘၣ်ထွဲလၢအအိၣ်လၢ သုးတၢ်တီခိၣ်ရိၣ်မဲတဖၣ်အဖီလာ် ဒ်သိးကပဒ့ၣ်ဟးဆှဲးမၤသကိးအက့ၢ်အဂီၤ ဒ်လၢအတြီဆၢမၤတံာ်တာ် ဒီးမၤဟးဂီၤတၢ်ကူၣ်ဘၣ်ကူၣ်သ့ အတၢ်ဖံးတၢ်မၤအတၢ်လဲၤတရံးသး ဒီးတၢ်ကူၣ်ဘၣ်ကူၣ်သ့ အတၢ်အိၣ်တၢ်ယၢၤသ့ၣ်တဖၣ် ဒ်အမ့ၢ်လံာ်လဲၢ် ကၠိတၢ်ပီးတၢ်လီ ကၠိတၢ်သူၣ်ထီၣ်ဒီးပှၤမၤတၢ်ဖိသ့ၣ်တဖၣ်န့ၣ်လီၤ. တၢ်ဟူးတၢ်ဂဲၤဒ်အံၤသိးသ့ၣ်တဖၣ် ပှၤဘၣ်မူဘၣ်ဒါဒီးပှၤမၤသကိးတၢ်ဖိတဖၣ်လ့ၤတက့ၤ တဘၣ်ဟ့ၣ်ဂံၢ်ဟ့ၣ်ဘါစ့ၢ်ကီးဝဲဘၣ်အဂ့ၢ်န့ၣ်လီၤ. တကတီၢ်ဃီလၢတၢ်ကတြီဆၢဒီသဒၢသးလၢတၢ်တတၢာ်တနါလၢအကဟဲဘၣ်ပပှၤတဝၢဒီးပကၠိပကီၢ်သ့ၣ်တဖၣ်ကသ့အဂီၢ် ပှၤကိးဂၤဒဲး အိၣ်ဒီးအမူအဒါ ဒၣ်ဝဲစုာ်စုာ် လၢကဟ့ၣ်တၢ်ကစီၣ်ဆူပှၤဘၣ်မူဘၣ်ဒါသ့ၣ်တဖၣ်အိၣ်ချုးဆၢချုးကတီၢ် ဖဲအဒိးန့ၢ်ဘၣ်တၢ်ကစီၣ်သ့ၣ်တဖၣ်တဘျီလၢ်လၢ်န့ၣ်လီၤ. တၢ်ဘျုး.